ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမၤရှးထီၣ်အသီ 20, 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ် အခိၣ်တီဝဲသၢထံၣ်နီၤ. တၢတထံၣ်မ့ၢ်ဝဲဒၣ်သုးက့ 5 မုၢ်တြီၢ်ကီၢ်ရ့ၣ် သုးဟံးန့ၢ်ဝဲတၢ်စိတၢ်ကမီၤ 3 နံၣ်ဘျဲၣ်အတီၢ်ကိးပူၤအံၤနီၤ, တၢ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤအိၣ်ဝဲဒၣ် 24 ဖျၢၣ်နီၤ. တၢ်ကစီၣ်ပာ်ဖျါတခါ, ခံခါတခါန့ၣ်မ့ၢ်လၢသင်္ဃန်းညီနောင်နီၤ, ခိၣ်ပြးသုးကျိၤသုးပာ်ဖှိၣ်ထီၣ်ရှဲပျီဒီး ဒုၣ်ဒါသုးမီၤစိရိၤခီၣ်က့ၤသုးရ့ၣ် ခမရ 356 န့ၢ်ဝဲခဲလၢာ်လံနီၤ. ဒီးန့ၢ်ဘၣ်ဒီးတၢ်စုကဝဲၤ ဒီးကျိချံပှၤသၣ်အါဂီၢ် တၢ်ကစီၣ်ပာ်ဖျါတခါနီၤ. သၢခါတခါန့ၣ်မ့ၢ်လၢ သူမွဲထံကျိနံၤနီၤ, အဝဲဒၣ် ပျီတပိၣ်ပှၤစံၣ်အိၣ်ကဒုအလီၢ်နီၤ, ပှၤနီၣ်ဂံၢ်အိၣ်အါထီၣ်ဝဲလၢ 3000 ဘျဲၣ် တၢ်ကစီၣ်ပာ်ဖျါနီၤ. ဒီး တဲဆိလၢသုးက့ 5 နီၤ. ဝဲဒၣ်သုးက့ 5 မုၢ်တြီၢ်ကီၢ်ရ့ၣ်နီၤ, ကိးပူၤအံၤနီၤ သုးဟံးန့ၢ်စိဝဲတၢ်စိတၢ်ကမီၤ 3 နံၣ်ဘျဲၣ်အတီၢ်ကိးပူၤန့ၣ် တၢ်ထီၣ်သ့ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် 24 ဖျၢၣ် တၢ်ကစီၣ်ပာ်ဖျါနီၤ. ခ့ၣ်အဲၣ်ယူၣ် ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် သုးက့ 5 အပူၤနီၤ, သုးဟံးန့ၢ်ဝဲတၢ်စိတၢ်ကမီၤ 3 နံၣ်ဘျဲၣ်အတီၢ်ကိးပူၤန့ၣ် တၢ်ထီၣ်မၤန့ၢ်က့ၤဝဲပယီၤသုးကလၢၤ 24 ဖျၢၣ်အဂ့ၢ်န့ၣ်နီၤ, campaign နီၤ, သီသံၣ်ခိၣ်ထုးထီၣ်ပာ်ဖျါဖဲမဟါလါမၤရှး 12 သီအနံၤန့ၣ်လီၤနီၤ. စးထီၣ် 2021 သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံန့ၣ်နီၤ, သုးကီၣ်ကးအသုးကလၢၤလၢအိၣ်လၢမုၢ်တြီၢ်ကီၢ်ရ့ၣ် သုးက့ 5 ဟီၣ်ကဝီၤတဖၣ်နီၤ, ခီဖျိတၢ်ပၢဆှၢသုးကရူၢ်ကရၢထီၣ်ခး သူဝဲဒၣ် drone ဒီးဒီၣ်တဲာ်ကွံာ်ဝဲတၢ်အီၣ်တၢ်အီကျဲအကပၤကပၤအဃိနီၤ, သုးကီၣ်ကးအသုးကလၢၤ ဘၣ်လီၤကွံာ်အါအါဂီၢ်ဂီၢ်ဒ်အံၤအဂ့ၢ်န့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. ဘၣ်ဃးတၢ်ထီၣ်န့ၢ်ဝဲဒၣ်သုးကီၣ်ကး အသုးကလၢၤအဂ့ၢ်အကျိၤန့ၣ်နီၤ သုးက့ 5 ပှၤဘၣ်မူဘၣ်ဒါတအဲၣ်ဒိးပာ်ဖျါမံၤဒီးစံးဝဲလၢနီၤ 2021 သုးဟံးန့ၢ်စိဝဲ တၢ်စိတၢ်ကမီၤဝံၤအကတီၢ်နီၤ တကတီၢ်ဃီန့ၣ် စးထီၣ်ဖဲ 2023 ဒီး 24 နံၣ်အနံၤန့ၣ်နီၤ, ပယီၤသုးထုးကွံာ်ဝဲအသုးကလၢၤအပူၤကွံာ် တၢ်မ့ၢ်ထီၣ်အဝဲသ့ၣ် ထီၣ်ဒုးအဝဲသ့ၣ်န့ၣ်နီၤ အဝဲသ့ၣ်ဆှၢအါထီၣ်ဝဲဒၣ်အပှၤကညီဂ့ၢ်နီၣ် အိၣ်ဘၣ်ဆၣ်နီၤ စးထီၣ်ဖဲသုးဟံးန့ၢ်တၢ်စိမီၤဝံၤအလီၢ်ခံန့ၣ် ခီဖျိ တၢ်ဒုးအမဲာ်သၣ်အတကွီၢ်လဲထီၣ်အဃိနီၤ ဆှၢအါထီၣ်ဝဲဒၣ်အပှၤတန့ၢ်လၢၤဘၣ်နီၤ, လၢအတၢ်ထုးကဒါက့ၤသုးကလၢၤအံၤန့ၣ် မ့ၢ်ဒၣ်လၢအဂံၢ်အဘါလီၤစှၤနီၤ, တၢ်လဲၤခးအီၤဒီး drone ဒီး sniper နီၤ, အါထီၣ်အဃိနီၤ အဝဲအပှၤလီၤစှၤအဖီခိၣ်က့ၤပာ်ဖှိၣ်ထီၣ်က့ၤအသးတပူၤဃီမ့ၢ်နီၤအဂ့ၢ်န့ၣ် စံးဘၣ်ဝဲဒၣ်န့ၣ်လီၤနီၤ. ဒီးပယီၤသုးကလၢၤ လၢသုးက့ 5 ပှၤထီၣ်မၤန့ၢ်ဝဲသ့ၣ်တဖၣ်န့ၣ် မ့ၢ်ဝဲဒၣ် န့ၣ်နၤမ့ၢ်ဝဲဒၣ် ပဟီထၣ်နီၤ, ပဟီထၣ်န့ၣ် တဃီၤထၣ်မ့ၢ်နီၤ, ပဟီထၣ်တဃီၤထၣ်သုးကလၢၤနီၤ, ဒီးမိၢ်လိကၠိန့ၣ် ထံထၣ်သုးကလၢၤနီၤ, တဖံၣ်ခံန့ၣ် ဝၣ်သိထၣ်သုးကလၢၤ, ဒီးဆၣ်လီၤကၠိ ဒီးမဲရၤထၣ် မဲတရံၤထၣ်နီၤ, ပမ့ၢ်ကိးလၢမဲရၤထၣ်န့ၣ် ပှၤအါတက့ၢ်န့ၣ် တနၢ်ပၢၢ်ဘၣ်နီၤ, တၢ်လၢမဲရၤထၣ်န့ၣ် သီလဲၤထၣ်တကတီၤကတၢၢ်ဃီန့ၣ် ကွဲးမဲရၤထၣ်နီၤ, အဝဲန့ၣ် မဲရၤထၣ် ကွဲးလၢမဲရၤနီၤန့ၣ် မဲ မၤအဲၣ်ကဲဖိမဲာ်နီၤ, လံာ်မဲာ်ဖျၢၣ်လၢညါပသိဝဲပကွဲးန့ၣ်နီၤ, မဲရၤနီၤ, အကွဲးလၢမဲာ်နီၤ, အန့ၣ်ပှၤဘၣ်သ့ၣ်ညါတနီၤနီၤန့ၣ် တုၤခါအံၤန့ၣ် ကွဲးလၢသီလဲၤထၣ် စခါသီလဲၤထၣ်သုးကလၢၤနီၤနီၤန့ၣ် မဲရၤထၣ်န့ၣ် အိၣ်ဒီး တၢ်ကိးမ့ၢ်နီၤ အခီဝီၤထံကျိထံကွၢ်အိၣ်မ့ၢ်နီၤ, တၢ်မဲရၤကျိန့ၣ် ထံကီၢ်ခံန့ၣ် ကဲဆဲးထီၣ်သး လိာ်သးလၢဝဲဒၣ်အံတုၢ်ခံန့ၣ်, အလိာ်သးလၢနၤ အဝဲဒၣ်မဲရၤကျိထံကီၢ်ခံန့ၣ်, ထံကျိန့ၣ် အယွၤဖဲအပူၤကတၢၢ်န့ၣ် ဒိၣ်ကတၢၢ်မဲရၤကျိလီၤနီၤ, အဝဲ မ့ၢ်လဲၤတုၤလၢ မ့ၢ်ကကွဲးကၠီနီၤ, မဲတရံၤထၣ်ဒီးအဝဲဒၣ် မဲခါထၣ်န့ၣ်မ့ၢ်နီၤ, အန့ၣ်ပှၤတနီၤနီၤန့ၣ် မ့ၢ်ကိးလၢမဲတရံၤထၣ်န့ၣ် ပှၤကကၠိဝဲဒၣ်မဲခါထၣ် မဲခါထၣ်, အနီၢ်မဲခါထၣ်ကီၢ်ကၠီတၢ်တပၤန့ၣ် အကတၢၢ်ဃီလၢနပၤန့ၣ် မဲတရံၤထၣ်မ့ၢ်နီၤ, မ့ၢ်ဖဲသုးစခါအဖီခိၣ်ထံလီၤဆဲးတဘိန့ၣ် အဝဲဒၣ်မဲတရံၤကျိမ့ၢ်နီၤ, ဒီးသုးမုၢ်ထၣ်ဒီးပှၤသ့ၣ်ညါနီၤ, သုးမုၢ်ထၣ်အိၣ်လၢထးခီဒီးလၢအဝဲဒၣ် အဝဲ သုးမုၢ်ထၣ်န့ၣ်လၢန့ၣ်ထၣ်ဆၢခိၣ်ဝဲမတၤလဲၣ်, ထံထၣ်လၢကိးခဲကၢသးမနီၤကဲနီၤ, သုးမုၢ်ထၣ်လီၤဒၣ် မဲၣ်ပတရံးဒိၣ်နီၤ, လၢစ့ဒီခိၣ်, တၢ်လၢမ့ၢ်လၢကစၢၢ်ခိၣ်လၢနပၤနီၤ, ဒီးကၠီၤထၣ်နီၤ, လၢစ့ဒီခိၣ်ဒီး အလၢစ့ဒီခိၣ်န့ၣ် အဝဲဒၣ်ကၠီၤထၣ်နီၤ, လၢက့ လၢက့ လၢက့ဒီခိၣ် ကၠီၤထၣ်, ဒီးစီၤဖိထၣ်နီၤ, ကၠီၤဖိထၣ်က့နီၤ, ရံကၤထၣ်နီၤ, ထံထီၣ်ပၢၢ် ဃီဒီခိၣ်နီၤ, မ့ၢ်ပိာ်မုၣ်ထၣ်ဒီးသ့ၣ်ညါကွၢ် ဃိရိန့ၣ်ထံနီၤ ဝံၤအဝဲသရၣ်ဆၢလၢနီၤ, မ့ၢ်ပိာ်မုၣ်ထၣ်နီၤ, ပိာ်မုၣ်ကၠိနီၤ, သံရိထၣ် သံရိထၣ်ဒီးပှၤသ့ၣ်ညါလီၤနီၤ သံရိထၣ်န့ၣ်, ဒီးအူသူထၣ်နီၤ, တၢ်လၢသုးရိၣ်ထၣ်န့ၣ် ပကိးဝဲဒၣ်လၢ တၢ်လၢညၣ်တဃိးကၠိက့နီၤ, အတၢ်ကၠိတကၠိ အတၢ် ပကိးတၢ်တဃိးကၠိ မ့မ့ၢ် အထၣ်ဝဲထံထၣ်ဒီး သုးရိၣ်ထၣ်မနီၤ သုးရိၣ်ကျိမနီၤ သုးရိၣ်ကျိဒီး ကီၢ်ကၠီတညိဖီထၣ်ဒီး ထီၣ်ဝဲသုးရိၣ်ထၣ်န့ၣ် လၢပာ်ဟဲန့ၣ် ကွၢ်ခံအိၣ်လၢန့ၣ်နီၤ တအူသူၣ်ထၣ်သုးကလၢၤက့နီၤ, ဒီးဝီၢ်မုၢ် မဲဝ့ ဖါခဲကၠိနီၤ, က့ကီၢ် အမံၤနံၤကိ မံၤနံၤကိသုးကလၢၤန့ၣ် ဖဲန့ၣ် ပှၤလၢဝဲဒၣ်ဖုစ့ဆလးနီၤ, ပှၤထီၣ်တၢ်လီၤနီၤ မံၤနံၤကိန့ၣ်, ဒီးကၠူလူၢ်နီၤ လၢၢ်ကျ့ လၢၢ်ကျ့ကၠိသုးကလၢၤသ့ၣ်တဖၣ်န့ၣ်နီၤ, ခဲလၢာ်န့ၣ် အိၣ်ဝဲဒၣ် 24 ဖျၢၣ်မနီၤ, သုးကလၢၤသ့ၣ်တဖၣ်န့ၣ်, နသုးကလၢၤသ့ၣ်တဖၣ်ကိးန့ၣ် မ့မ့ၢ်လၢ အဖျၢၣ် 20 န့ၣ် ယသ့ၣ်ညါကၠီန့ၣ် တဲမ့ၢ်ကွဲးလၢမံၤပတဲဘၣ်မး, တမ့ၢ်လၢအလွံၢ်ဖျၢၣ်ဃီန့ၣ် ယသ့ၣ်ညါတလၢာ်ဘၣ်နီၤ, တၢ်အိၣ်ဝဲတၢ်ကိးပူၤနီၤ မ့ၢ်လၢခိၣ်ကျၢၢ်နံၤထံး မ့ၢ်လီၤစုဝဲဒၣ် ကျဲမုၢ်တိၤလၢမဲဝ့တဖၣ်န့ၣ် ပသ့ၣ်ညါလၢာ်မနီၤ, ပသုးက့ယဲၢ်လီၢ်ကဝီၤပူၤဒီး သုးကလၢၤယဲၢ် သုးကလၢၤလၢသုးက့ယဲၢ်ပှၤထီၣ်မၤန့ၢ်ဝဲသ့ၣ်တဖၣ်န့ၣ် အရ့ဒိၣ်လၢသုးကီၣ်ကးအဂီၢ်ထဲလဲၣ်ဒီးနီၤ သုးကလၢၤတဖၣ်အံၤန့ၣ် မ့ၢ်ဝဲဒၣ်သုးကလၢၤဒ်လဲၣ်တဂ့ၤလၢဂၤန့ၣ် သုးက့ယဲၢ်ပှၤမ့ၢ်မူဒၣ်တဂၤစံးအါထီၣ်ဝဲန့ၣ်လီၤနီၤ. အဝဲစံးဝဲလၢသုးကလၢၤပှၤလၢပှၤထီၣ်န့ၢ်ဝဲခဲအံၤတဖၣ်န့ၣ် တမ့ၢ်လၢ သုးကလၢၤလၢပှၤထီၣ်မၤန့ၢ်အီၤညီညီဘၣ်နီၤ, မ့ၢ်ဝဲသုးကလၢၤလၢဘၣ်တၢ်ထီၣ်န့ၢ်အီၤကီ, သုးကလၢၤတဖၣ်အံၤန့ၣ် အိၣ်ဝဲဒၣ် ကဲအမၤခၣ်မနီၤ, အကါဒိၣ်ဝဲဒၣ်လၢအဝဲသ့ၣ်အဂီၢ်နီၤ, အဒိနီၤ ဒ်သိးလၢ ဝဲဒၣ်မဲရၤထၣ်သီကထၣ်ကတၤဃီၤ ဒီးမဲခါထၣ်တၢ်လီၢ်သ့ၣ်တဖၣ်န့ၣ် အကါဒိၣ်ဝဲလၢသုးသုးမီၤစိရိၤသ့ၣ်တဖၣ်အဂီၢ်နီၤ, မ့ၢ်လၢတၢ်ကူၣ်လဲၤမၤကၤအကျဲနီၤ ဒီးအဝဲသ့ၣ်န့ၣ် ကဝံစိာ်တီဆှၢ အတၢ်အီၣ်တၢ်အီချုးပသးန့ၣ် ကဆှၢဆှၢစခါဖိကဲသ့ၣ်တဖၣ်န့ၣ် အကဲဝဲလၢ ဗျူဟာ အဝဲၤလီၢ်ယမနီၤ, ဗျူဟာစခါယန့ၣ်အဃိန့ၣ် တၢ်ရ့ဒိၣ်ယန့ၣ်အဃိန့ၣ် တၢ်စခါသ့ၣ်တဖၣ်န့ၣ် ပှၤထီၣ်ဝဲန့ၢ်ဘၣ်ကီကီခဲလၢာ်နီၤ, တလီၢ်တၢ်န့ၣ် ပှၤထီၣ်အခါန့ၣ် ပှၤဟ့ၣ်လီၤ သးသမူထံကီၢ်ပှၤလၢကီၢ်တဘျုးဂၤဖိက့နီၤ, ဒီးမဲခါထၣ်နာ်က့ ပှၤထီၣ်ခးဝဲန့ၣ် ပှၤဟဲလုၢ်ထီၣ်သးထံကီၢ်ပှၤလၢအိၣ်က့နီၤ, တမ့ၢ်လၢထီၣ်ဘၣ်ဝဲဒၣ် ညီညီဘၣ်မနီၤ တဲဝဲ, ဒီးလၢန့ၣ်အမဲာ်ညါတကီၢ်ခါအံၤန့ၣ် ခီဖျိသုးက့ယဲၢ် သုးပာ်ဖှိၣ် မၤဆူၣ်ထီၣ်ဝဲတၢ်ဒုးတၢ်ယၤလၢတၢ်ဟူးတၢ်ဂဲၤအဖီခိၣ် ပယီၤသုးအံၤန့ၣ် ဟးထီၣ်လၢအသုးကလၢၤ တၢ်ချၢတဘူၣ်လၢၤဘၣ်အဃိဒီးအဝဲန့ၣ် ကလဲၤခးအဝဲသ့ၣ်အဃိနီၤ, ဘၣ်ယိၣ်ပှၤကလဲၤခးအဝဲသ့ၣ်အဃိန့ၣ် အဝဲဆဲးလီၤဘၣ်မ့ၣ်ပိၢ်မနီၤ, မ့ၣ်ပိၢ်လၢဒူသဝီဃၢၤနီၤ လၢကဝီၤဒ့ပူၤ, မ့ၢ်ကဝီၤဒ့ပူၤ မ့ၢ်လၢဖၣ်ပူၣ်လီၢ်ကဝီၤတပၤနီၤ, လၢပဝဲဒၣ်ကစၢၢ်ခိၣ်ဒုးဒီးကသဝီတဖျၢၣ်ဖျၢၣ်ဒီးကဝီၤဒ့တအိၣ်ဘၣ်, တဲလၢကဝီၤဒ့ပူၤသ့ၣ်တဖၣ်န့ၣ် ဆဲးလီၤမ့ၣ်ပိၢ်ညါအဃိန့ၣ် အဝဲဒၣ်ဒူသဝီဖိသ့ၣ်တဖၣ်န့ၣ် ဘၣ်အိၣ်ဒီးတၢ်ပျံၤတၢ်ဖုးနီၤ, တၢ်ယဘၣ်ယိၣ်ဘၣ်ဘီအိၣ်ဝဲဒၣ်န့ၣ်လီၤနီၤ. ဒီးဒ်န့ၣ်အသိးဖဲအပူၤကွံာ်မဟါလါမၢ်ၡး 19 သီဂီၤခီ အဆၢကတီၢ်နာ်က့န့ၣ် ပဝဲဒၣ်သုးက့ယဲၢ် drone သုးကလၢၤသ့ၣ်ဝဲလဲၤခးဒီးဖၣ်ပူၣ်အသုးကလၢၤမနီၤ, ဖဲဖၣ်ပူၣ်သုးကလၢၤန့ၣ် ကဝဲ 19 43 431 340 နီၤ, သုးကလၢၤသ့ၣ်တဖၣ်န့ၣ် ပှၤလဲၤခးဝဲအဃိန့ၣ် ဒုၣ်ဒါသုးမီၤစိရိၤန့ၣ် ခးဆၢကဒါက့ၤပှၤဒီး ကျိဖးဒိၣ်လၢဒူသဝီပူၤနီၤ, ဒီးပှၤလဲၤခးန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်တဂၤနီၤ, ဘၣ်ဒိဝဲဒၣ်ယဲၢ်ဂၤ, ပာ်ဖျါဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ခးလီၤကဒါကျိဖးဒိၣ်ဒူသဝီလၢ အပူၤကွံာ်တၢ်ကစီၣ်တဲပာ် တဲပၠးအသိးနီၤ, ခးဝဲလၢဘီသ့ၣ်ထၣ်တကပၤ လၢဘီသ့ၣ်ထၣ်ကရူၢ်မနီၤ, ခးလီၤဖဲန့ၣ် တဲဝဲခးဝဲဘၣ်ဆၣ်သနာ်က့ ဒူသဝီတဖိန့ၣ် တၢ်ဘၣ်ဒိဖဲတ့ၢ်အိၣ်စ့ၢ်ကီးဘၣ်နီၤ. ကန့ၣ်အသိးန့ၣ် မ့ၢ်ခးလၢ ဘီသ့ၣ်ထၣ်တကပၤန့ၣ် ဘၣ်ဝဲဒၣ်သံဝဲဒၣ်ပှၤပနၢ်တဒုနီၤ, ဒီးဘၣ်ဒိခံဒုနီၤ, အဝဲဒၣ်ထုးထီၣ်ပာ်ဖျါတၢ်ကစီၣ်လံန့ၣ်လီၤနီၤ. ပဝဲဒၣ်သုးက့ယဲၢ် ပှၤဘၣ်မူဘၣ်ဒါ ပှၤဘၣ်မူဘၣ်ဒါ စံးဝဲအသိးန့ၣ် ဖဲဝဲဒၣ် KNU ကညီစၢဖှိၣ်ကရၢမုၢ်တြီၢ်ကီၢ်ရ့ၣ်သုးက့ယဲၢ် ဟီၣ်ကဝီၤပူၤန့ၣ်နီၤ, ပယီၤသုးကလၢၤန့ၣ် အိၣ်ဝဲဒၣ်ခဲလၢာ် 80 ဖျၢၣ်န့ၣ်နီၤ. ဃိးဖံတကးန့ၣ် ပှၤထီၣ်သ့န့ၢ်ဝဲ 24 ဖျၢၣ်ဒီး အိၣ်ဒံးဝဲဒၣ် 56 ဖျၢၣ်ညါမုၢ်နီၤ, 56 ဖျၢၣ်ဒ်နီၤ, တၢ်ယတၢ်ဆံးရၤမုၢ်နီၤ, ပဝဲဒၣ်မုၢ်တြီၢ်ကီၢ်ရ့ၣ်ဒီး ကအိၣ်ဝဲဒၣ်တုၤလၢမုၢ်တြီၢ်ကီၢ်ရ့ၣ်ဒီး ပၣ်ဃုာ်ဝဲတုၤလၢကမၤမိၢ်ညါမနီၤ, လီၤတုၤလၢကမၤမိၢ်တုၤလၢအဆၢလၢမဲာ်ကံထၣ်န့ၣ်နီၤ, လၢမဲာ်ကံထၣ်အဆၢလၢဟီဒီး ကကဲက့ၤဝဲလၢ သုးက့တၢမနီၤ, ထီၣ်မနုၤဒီး ကအိၣ်ဒံးဝဲန့ၣ် ဖျၢၣ် 54 ဖျၢၣ်ဒ်နီၤ, လၢ 56 ဖျၢၣ်နီၤ, ဖျၢၣ်အိၣ် 80 မနီၤ. ကန့ၣ်အဃိန့ၣ် 56 ဖျၢၣ်ဒ်ကဘၣ်ထီၣ်သ့ဒ် တမနုၤညါဒ်နီၤ, ဒီးယကစးတဲဘၣ်ဘၣ်ဒီးလၢ သုးက့ဃုနီၤ, သုးက့ဃုပဝဲဒၣ် KNU ကညီစၢဖှိၣ်ကရၢ ဒူဘျၤယၤကီးရ့ၣ်နီၤ, ဖဲကီးတရံးကီၢ်ဆၣ်ဖဲ မြဝတီ သင်္ကန်းညီနောင် နီၤ, ဒုၣ်ဒါသုးမီၤစိရိၤဆီလီၤသးသုးကလၢၤခီၣ်ချ့သုးရ့ၣ် 356 န့ၣ်ဒီး ပှၤလဲၤထီၣ်ရှဲလဲၣ်မၤပျီဝဲခဲလၢာ်ဒီး ပှၤန့ၢ်ဝဲဒၣ်စုကဝဲၤကျိချံပှၤသးအိၣ်ဝဲဒၣ်တၢ်ကစီၣ်ပာ်ဖျါနီၤ, တၢ်ကစီၣ်ဖီၣ်လီၤတနံၤညါမ့ၢ်လၢ KNU လၢခီၣ်သးတၢ်ကစီၣ်အလိၤလိၤလီၤ ကွၢ်န့ၣ်လံနီၤ. ပဝဲဒၣ် KNU ကညီစၢဖှိၣ်ကရၢ ဒူဘျၤယၤကီးရ့ၣ် ကီးတရံးကီၢ်ဆၣ်အကိပူၤဖဲ မြဝတီ သင်္ကန်းညီနောင် နီၤ, ဒုၣ်ဒါသုးမီၤစိရိၤဆီလီၤသးမ့ၢ်လၢခီၣ်ချ့သုးရ့ၣ် ခမရ 356 အသုးကလၢၤန့ၣ် ပဝဲဒၣ် KNU နီၤ ယိၤဒိၣ်ကစၢဖှိၣ်ကရၢသုးက့နီၣ်ဂံၢ် 6 နီၤ KNLA ကညီသုးမုၢ်ဒိၣ် ခိၣ်ပြးသုးကျိၤသုးပာ်ဖှိၣ်သ့ၣ်တဖၣ်န့ၣ် လဲၤထီၣ်ရှဲလဲၣ်မၤပျီဝဲဒၣ်စးထီၣ်လဲၤခးဝဲလၢ 15 သီနံၤနီၤ, ဒီးမုၢ်ဟါလီၤ မုၢ်ဃ့ၢ်လီၤ 3 နၣ်ရံၣ်န့ၣ် ရှဲလဲၣ်မၤပျီဝဲန့ၣ် သၢဆၢကတီၢ်န့ၣ် လဲၤဒုးအဃိဒီး စးထီၣ်လၢလါမၤရှးမုၢ်ဃ့ၢ်လီၤ 3 နၣ်ရံၣ်ဂီၤနီၤ, တထီၣ်ခးဘၣ်န့ၣ် တုၤလၢမုၢ်ဟါလီၤ 19 နၣ်ရံၣ်န့ၣ် ခီပညီ အဝဲဒၣ် 7 နၣ်ရံၣ်နီၤ, မုၢ်ဟါလီၤခီ 7 နၣ်ရံၣ်န့ၣ် တၢ်ရှဲလဲၣ်မၤပျီဝဲဒၣ်စခါဒီတဖျၢၣ်န့ၣ်လီၤ. တၢ်လဲၤထီၣ်ရှဲလဲၣ်မၤပျီဒုၣ်ဒါသုးမီၤစိရိၤအသုးကလၢၤန့ၣ် တၢ်ထံၣ်န့ၢ်ဝဲဒုၣ်ဒါသုးမီၤစိရိၤအသံန့ၣ် 11 ဂၤနီၤ, ဒီးတၢ်ဘၣ်ဒိဘၣ်ထံးန့ၣ်အိၣ်ဝဲအါဂီၢ်န့ၣ်လီၤနီၤ. ပာ်ပနီၣ်ဝဲန့ၣ်လီၤမးနီၤ. ဒီးတၢ်ထီၣ်သ့န့ၢ်ဒုၣ်ဒါသုးမီၤစိရိၤအစုကဝဲၤသ့ၣ်တဖၣ်န့ၣ် ကျိန့ၣ်မ့ၢ်ဝဲဒၣ် MA1 န့ၣ် လွံၢ်ခိၣ်နီၤ, MA3 နာ်က့န့ၣ် လွံၢ်ခိၣ်ယ့နီၤ, ငက့မံစဲးလးလၢ ညၣ်မဲာ် အဝဲဒၣ်စဲးလးဖးဒိၣ်န့ၣ်တခိၣ်နီၤ, ငက့မံစဲးလးကျိပျီအတၢ်တဘိကဒီး, ဒီး 81 မမ ကျိချံန့ၣ် အိၣ်ဒၣ် 42 ဖျၢၣ်နီၤ, 60 မမ အကျိချံန့ၣ် 17 ဖျၢၣ်, 81 မမ ဝဲဒၣ် 81 မမ လၢနီၣ်ပှ့ၢ်လၢပှၤခးဝဲလၢ အခုၣ်ထီၣ်တၢ်လီၢ်ခံဘၣ်နီၤ, အကျိချံန့ၣ် 26 ဖျၢၣ်နီၤ, ဒီး မ့ၣ်ပိၢ် ခီယီၢ်မ့ၣ်ပိၢ်န့ၣ် 25 ဖျၢၣ်နီၤ, အံၣ်နကၤကျိချံဃုဖျၢၣ်, MA အဝဲဒၣ်ကျိ magazine နွံခါ, MA ကျိချံန့ၣ် ယဲၢ်ဖီယဲၢ်ဃုန့ၣ် 1200 နီၤ, စုကွံာ်မ့ၣ်ပိၢ်သၢဖျၢၣ်နီၤ, RPG ကျိချံသၢဖျၢၣ်နီၤ, အဝဲဒၣ် မ့ၣ်ပိၢ်လၢ မ့ၣ်ပိၢ်ယီၢ်ခီၣ်လၢအဒိၣ်တကး 27 ဖျၢၣ်နီၤ, ဒီးတၢ်စုကဝဲၤသုးတၢ်ပိာ်တၢ်လီၢ်အါဝဲဒီး ပှၤသ့န့ၢ်ဝဲဒၣ်န့ၣ်လီၤ. အနီၢ်နီၢ် သုးရ့ၣ်အဝဲဒၣ် ခမရ နီၤ, ခီၣ်ချ့သုးရ့ၣ် 256 န့ၣ်, sorry, 356 နီၤ, 355 န့ၣ် သ့န့ၢ်ဝဲဆၢကတီၢ်ဝံၤန့ၣ်, ဒီး 356 န့ၣ် ပှၤတဲဝဲန့ၣ်လီၤတဲ တၢ်ဃ့ၢ်ထီၣ်ကွံာ်အကၠီ နီၢ်နီၢ်ဃ့ၢ်ဘၣ်နီၤ အိၣ်နီၤ, တၢ်န့ၣ်ပှၤထီၣ်ရှဲလဲၣ်ပျီဝံၤန့ၣ် တၢ်အိၣ်ခဲန့ၣ်ကအိၣ်ထီၣ်ဒံးဝဲဒၣ် 357 နီၤ, 357 မ့ၢ် 357 န့ၣ် မ့ၢ်ဝဲဒၣ်လၢ ဗျူဟာစခန်း နီၤ, ဒီး 357 န့ၣ် မ့ၢ်န့ၢ်န့ၣ် ဒ်သိးနသ့မၠၣ်ဝတံၤန့ၣ်မးနီၤ, အဘၣ်လဲၣ်ဝဲ အိၣ်ဝဲအလီၢ်တထီၣ်နီၤ, ဗျူဟာစခန်း မးနီၤ, တၢ်လၢ ဗျူဟာစခန်း တၢ်လီၢ်နထီၣ်မ့ၢ်န့ၢ်န့ၣ် ဝ့ၢ်နထီၣ်သ့န့ၢ်န့ၣ်မးနီၤ. တၢ်လဲၤထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ, ပဝဲဒၣ် KNLA ကညီသုးမုၢ်ဒိၣ် ဒီးတၢ်ပၢၢ်ဆၢကရူၢ်အသုးတပၤနာ်က့န့ၣ် ဘၣ်ဒိဝဲဒၣ်ယဲၢ်ဂၤလၢတၢ်ဘၣ်ယိၣ်တအိၣ်ဘၣ်ဒီးနီၤ, ဒီးလုၢ်ထီၣ်သးသမူဒုးထံကီၢ်ပှၤကလုာ်အိၣ်ဝဲတဂၤန့ၣ်လီၤနီၤ. ဒီးလၢဝဲဒၣ် ဒူပျၢ်ယၤကီၢ်ရ့ၣ်သုးက့ဃုလီၢ်ကဝီၤပူၤ ဒုၣ်ဒါသုးမီၤစိရိၤအစခန်းသ့ၣ်တဖၣ်န့ၣ် ခဲအံၤန့ၣ် တၢ်ကမၤတၢ်ထီၣ်ဒုးနီၤ, တၢ်ထီၣ်ဒုးစခန်းယဲၢ် တၢ်ထီၣ်ဒုးလၢဝ့ၢ်ပူၤယဲၢ် ပကမၤဝဲဒ်န့ၣ်အဃိန့ၣ်နီၤ တၢ်န့ၣ်ကဆူၣ်ထီၣ်ဝဲ ဆူမဲာ်ညါရုၢ်ရုၢ်န့ၣ်လီၤနီၤ. ကန့ၣ်အသိးန့ၣ် ဆူမဲာ်ညါန့ၣ် တၢ်ကထီၣ်သ့ဝဲဒုၣ်ဒါသုးမီၤစိရိၤသုးကလၢၤစခန်းသ့ၣ်တဖၣ်န့ၣ် ဖဲဒူပျၢ်ယၤကီၢ်ရ့ၣ် တၢ်ကစီၣ်ဝဲၤကျိၤသန့မူဝဲတခိၣ်သ့ၣ်တဖၣ်န့ၣ် ကထုးထီၣ်ပာ်ဖျါဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. အဝဲပာ်ဖျါကဒီးဝဲလၢ 356 သင်္ဃန်းညီနောင် ဒုၣ်ဒါသုးမီၤစိရိၤသုးကလၢၤ တၢ်ထီၣ်ရှဲလဲၣ်မၤပျီန့ၢ်ဘၣ်တၢ်စုကဝဲၤသ့ၣ်တဖၣ် တၢ်ကစီၣ်ပာ်ဖျါန့ၣ်လီၤနီၤ. ဒီးယကစးတဲဒီးတခါအံၤ ကြၢးသ့ၣ်ညါ, တၢ်ကြၢးဒီးပသ့ၣ်ညါ ဃိဒီဖျၢၣ်နီၤ, ဘၣ်ဃးလၢ ဒုက္ခသည်တၢ်လီၢ်ခါန့ၣ် အိၣ်ဝဲလၢ ဝဲဒၣ်ကညီကီၢ်တပၤဘၣ်ဒီးနီၤ, တကဖးပျၢ်ခိၣ်တီလၢဝဲဒၣ် ပယီၤကျိာ်န့ၣ် မ့ၢ်လၢတၢ်ကစီၣ်န့ၣ် ကွဲးပယီၤကျိာ်လဲၤလဲၤမးနီၤ. ကန့ၣ်ဝဲယတၢ်ကစီၣ်န့ၣ် အါတက့ၢ်န့ၣ် ယကွၢ်န့ၢ်ပှၤ post အီၤလၢပယီၤကျိာ်, ယကျိာ်ထံဒီးယတဲလီၤဒီးယဲမးနီၤ. အဘၣ်န့ၣ်လဲၣ်န့ၣ် တၢ်ကစီၣ်န့ၣ် ယကွၢ်လၢပှၤ post လီၤဝဲလၢအသီသီလီၤမးနီၤ. မ့ၢ်အိၣ်ခိးလၢဝဲဒၣ် ပှၤကျိာ်ထံဝဲဒၣ်န့ၣ် ဘၣ်ခိးဒီးတသီခံသီ ကျိာ်ထံလီၤဒီး ကဲတၢ်ကစီၣ်လီၤလံၤလီၤ တဲတမုာ်လဲၣ်နီၤ. အဲၣ်ဒိးတဲလၢအသီသီခါန့ၣ်နီၤ. တဲဝဲဒၣ် သောင်ရင်းမြစ်ဘေး နီၤ, ပလီၢ်တပိၢ်ဒီး အကွဲးဝဲဒၣ်လၢပယီၤကျိာ်န့ၣ် ပလီၢ်နီၤ. ဘၣ်ဆၣ်ပၢ်တဲဝဲလၢယဆဲးလီၤ အခီပညီလီၢ်မးနီၤ ပလီၢ်တပိၢ်နီၤ. မ့ၢ်ပှၤကညီန့ၣ် ကိးဝဲကသီၣ်ယၤန့ၣ် ယကိးလၢပလီၢ်တပိၢ်နီၤ, ပလီၢ်တပိၢ်မးနီၤ. မ့ၢ်အမ့ၢ်တမ့ၢ်သ့ၣ်ညါမး တဘျီတခီၣ်တဘျီယကိးတၢ်တဘၣ်ဘၣ်န့ၣ် ပှၤခီမၤယၤအိၣ်နီၤ. ခီမၤယၤတဲဝဲဒၣ်လၢ ကိးတၢ်န့ၣ်ကိးမ့ၢ်ဘၣ်နီၤ, ကိးတၢ်တဘၣ်တဃိ, အမ့ၢ်တမ့ၢ် ယကိးညီနုၢ်ဘၣ် ယကိးတဘၣ်ဘၣ်နီၤ. မ့မ့ၢ်ကွဲးလီၤဝဲလၢပှၤကညီကျိာ်လိၤလိၤဒီး ပှၤကညီလံာ်မဲာ်ဖျၢၣ်လိၤလိၤန့ၣ် ခီဖျိန့ၣ် ကိးပိၢ်ခံမးတလိၤဘၣ်နီၤ. တၢ်ဝဲန့ၣ်က့ ကိးပိၢ်လၢပယီၤခံယဲ လီၤတၢ်စီပယီၤကျိာ်ယဲနီၤ. စစ်ဘေးရှောင်စခန်းတွင် စစ်ရှောင် 3000 နီးပါး ထပ်တိုးလာသဖြင့် အစားအသောက်နဲ့ နေထိုင်ခင်း လိုအပ်နေတာ ခီပညီဖဲ ဝဲဒၣ်သူမှဲထံကျၢၢ်နံၤဖဲပလီၢ်တပိၢ် ပှၤစံၣ်သမံၤအိၣ်တၢ်လီၢ်မး ဒုက္ခသည်စခန်းတၢ်လီၢ်တတီၤခဲအံၤ ပှၤဟဲစံၣ်အါထီၣ်နီၣ်ဂံၢ်နီၣ်ဒွး အိၣ်ဝဲ 3000 ဘျဲၣ်နီၤ, အ 3000 ဃၣ်ဃၣ် အိၣ်လံအဃိန့ၣ် ခဲအံၤန့ၣ် တၢ်ကီတၢ်ခဲအိၣ်ထီၣ်လၢတၢ်အီၣ်တၢ်အီဒီးတၢ်အိၣ်တၢ်ဆိးနီၤ, ခီဖျိတၢ်အိၣ်တၢ်ဆိးဒီး လိၣ်ဝဲဒၣ်တၢ်ခိၣ်ဒုးတၢ်အိၣ်တၢ်ဆိးအလီၢ်မးနီၤ, ဒီးပှၤ 3000 ပှၤတစှၤယဘၣ်နီၤ, အပူၤတ့ၢ်ကွံာ်န့ၣ် ဒီးပှၤမ့ၢ်စံၣ်မှံဟးဖျိးန့ၣ် အီၤလၢကီၢ်ကၠီၣ်တဲၣ်တပၤန့ၣ် လၢကီၢ်ကၠီၣ်တဲၣ်သုးကမၤစၢၤကတၢ်လီၤမၢ်ပှဲၤန့ၣ်နီၤ ခိးကနၣ်ဝဲဒၣ်မ့ၢ်အီၤလၢတၢ်ကလုာ်ဂၤသ့ၣ်ညါလၢၤဘၣ်နီၤ. အဝဲဒၣ်တၢ်ကစီၣ်ဟးထီၣ်န့ၣ် ပကနၣ်မုာ်မးဂ့ၤလီၤမးလိၤကန့ၣ် ဒီးပဝဲဒၣ်ကညီကီၢ်စဲၣ်မၠၣ်ဝတံၤ လၢထံထၣ်တကပၤမးနီၤ ကလံၤထံးတကပၤ မ့မ့ၢ်လၢကလံၤထံးတကပၤ လၢသူမှဲခံတကပၤမးနီၤ ပှၤသ့ၣ်ညါန့ၣ် မ့ၢ်တနီၤနီၤအဃိကလံၤထံး ဆိကမိၣ်လီၤလၢလၢခီတကပၤဒီး တမ့ၢ်ဘၣ်နီၤ. ကလံၤထံးန့ၣ်ဖဲ လ့က့ၢ်ကီး ကွဲပယီၤကျိာ်န့ၣ် လ့က့ၢ်ကီးန့ၣ် မ့ၢ်ဖးလၢပှၤကညီကျိာ် ဘၣ်မ့ၢ်လ့က့ၢ်ကိးမးနီၤ. တၢ်ကတိၤန့ၣ်မၤသးယဲၢ်ခိၣ်န့ၣ် ပကိးတဘၣ်ဘၣ်လီၤဒီး ပခီမ့ၢ်ဘၣ်လၢတဲကိးတၢ်တဘၣ်ဘၣ်. အန့ၣ်ခါန့ၣ်မ့ၢ်အိၣ်နီၤ ယရးနီၤ ယရး ယတူၢ်လိာ်သ့လီၤနီၤ. လ့က့ၢ်ကိးဒီးသင်္ဃန်းညီနောင် လီၢ်ကဝီၤ သဝီသ့ၣ်တဖၣ်န့ၣ် ခဲအံၤန့ၣ် ခီဖျိဒုးဝဲသုးမီၤစိရိၤကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်ဝဲအဃိန့ၣ် ပှၤသ့ၣ်တဖၣ်န့ၣ် စ့ၢ်ကီးအိၣ်ဝဲလၢ သူမှဲထံကျိနံၤဖံ ပလီၢ်တပိၢ်နီၤ တၢ်စံၣ်သမံအိၣ်ကဒုအလီၢ်နီၤ ခီပညီ ယာယီစစ်ရှောင် နီၤ ခီပညီတၢ်စံၣ်သမံအိၣ် တစိၢ်တလီၢ်မးနီၤ အလီၢ်န့ၣ် ပှၤနီၣ်ဂံၢ်နီၣ်ဒွးကအိၣ်ဝဲလၢ 3000 ဃၣ်ဃၣ်လံန့ၣ် 3000 နီၣ်ဂံၢ်နီၣ်ဒွး အဝဲ 3000 ဃၣ် ဟဲအါထီၣ်ဝဲ 3000 ဃၣ်ဃၣ် နမ့ၢ်လၢအိၣ်ပာ် အအိၣ်ပာ်န့ၣ် အိၣ်တကိးဒံးမးနီၤ အိၣ်ပာ်စရီဒီး ပှၤတတဲဒံးဘၣ်ခါန့ၣ် လၢပှၤဟဲအါထီၣ်နီၣ်ဂံၢ်နီၣ်ဒွး အအိၣ်လၢ 3000 ဃၣ်ဃၣ်ညါနီၤ. ကန့ၣ်အဃိန့ၣ် ပှၤသ့ၣ်တဖၣ်လိၣ်ဘၣ်ဝဲဒၣ်တၢ်အီၣ်တၢ်အီဒီးတၢ်မၤစၢၤမးနီၤ ဒီးတၢ်အိၣ်တၢ်ဆိးအလီၢ်ကျဲန့ၣ် လိၣ်ဘၣ်ဝဲဂ့ၢ်ဂီၢ်အူန့ၣ် ပာ်ဖျါဝဲဒၣ်န့ၣ်လီၤနီၤ. စးထီၣ်လၢမၤရှး 7 သီ တၢ်လဲၤမၤတၢ်ထီၣ်ဒုးဖဲသင်္ဃန်းညီနောင် ကရူၢ်လီၢ်ကဝီၤဖဲသ့ၣ်တဖၣ်မးနီၤ ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ် စခါသ့ၣ်တဖၣ် တၢ်ထီၣ်မၤတၢ်ထီၣ်ဒုးဝဲအဆၢကတီၢ်န့ၣ်နီၤ ပဝဲဒၣ် KNLA ကညီသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် ဖဲန့ၣ်အခါလၢ တၢ်ထီၣ်ဒုးဝဲအဆၢကတီၢ် ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ကဘီယူၤန့ၣ်ဒီး မုၢ်ဆါမုၢ်နၤတုၤခဲအံၤန့ၣ် ဟဲခးတၢ်ကျၢၢ်ဒုးကျၢၢ်ဒုးမးနီၤ. ကန့ၣ်အဃိန့ၣ် တၢ်လီၢ်ကဝီၤဖဲန့ၣ်အဃိဃာ်သ့ၣ်တဖၣ်န့ၣ် သဝီန့ၣ်အိၣ်ဝဲဒၣ်ဃိးဖျၢၣ်နီၤ. ပှၤသဝီဖိသ့ၣ်တဖၣ်န့ၣ် ဟဲကံၣ်ထီၣ်လၢ ဟဲကံၣ်န့ၢ်ဝဲလၢမၠၣ်ဝတံၤဝ့ၢ်ပူၤတနီၤ, ဟဲကံၣ်ထီၣ်ဝဲလၢ ဖလူဝီၤလံၤကျဲကျိၤတနီၤဒီး ဖဲပျီတပိၢ် ပှၤစံၣ်သမံအိၣ်တၢ်လီၢ်န့ၣ်မးနီၤ, ဟဲအိၣ်ခိးသးဖဲန့ၣ်တနီၤအိၣ်ဝဲဒၣ်န့ၣ်လီၤနီၤ. ပှၤစံၣ်သမံဖိတဂၤစံးဝဲဒၣ်နီၤ, ပှၤစံၣ်တၢ်ဖိတဂၤစံးဝဲဒၣ်နီၤ, ပဝဲဒၣ် ပစံၣ် ပဘၣ်စံၣ်ထးတမ့ၢ်ဝဲဒၣ်လၢသဝီသ့ၣ်တဖၣ်ကိးဝဲမံၤလၢ ဖလူလ့ ဖလူကၠံနီၤ, ဒီးမ့လဲၣ်ပၣ်, ဒီးထံမဲာ်ဝါခံနီၤ, မဲကနဲ ကွ့ကလ့, လၢညီနောင် လၢဝဲဒၣ်သင်္ဃန်းညီနောင်တကပၤန့ၣ်, လၢညီနောင်တကပၤနာ်က့န့ၣ် အဝဲသ့ၣ်ဟဲစံၣ်အိၣ်ဖဲန့ၣ်တနီၤက့နီၤ, မ့မ့ၢ်လၢဝ့ၢ်ၡါန့ၣ် မဲပလဲၤတကပၤန့ၣ် လဲၤစံၣ်ဃီၤဝဲလၢၡံးကိၣ်ကိၤဒီးလၢ ဝါဖးနီၤ ဝါဖးန့ၣ် ဝါခးန့ၣ်ကီးနီၤ, ရွှေကုက္ကိုလၢဝါဒၣ်ဝါဖးတကပၤန့ၣ်လီၤနီၤ. အကန့ၣ်အဃိန့ၣ် ခဲအံၤန့ၣ် ပဝဲသ့ၣ်တဖၣ်န့ၣ် လိၣ်ဘၣ်ဝဲတၢ်မၤစၢၤန့ၣ် အဓိကန့ၣ် တၢ်အီၣ်တၢ်အီမးနီၤ, တကးဒံးဘၣ်ကသံၣ်ကသီနီၤ, ကသံၣ်ကသီန့ၣ် တဲဝဲဒၣ်ပာ်ဖျါန့ၣ် မ့ၢ်ဝဲဒၣ်လၢ ဆံဆၢသွံၣ်ဆၢကသံၣ်သ့ၣ်တဖၣ်နီၤ, ခဲအံၤန့ၣ် ဘၣ်ဃးတၢ်ကိၢ်ဒိၣ်ဃီန့ၣ် ပှၤသူၣ်က့သးပှၢ်န့ၣ် တူၢ်ဝဲတပ့ၢ်ဘၣ်နီၤတဲဒၣ်, ကန့ၣ်အဃိ လိၣ်ဘၣ်ဝဲဒၣ်န့ၣ် တၢ်အီၣ်တၢ်အီက့နီၤ, ဒီးကသံၣ်န့ၣ် အဓိက လိၣ်ဘၣ်ကသံၣ်က့, မ့ၢ်ကသံၣ်န့ၣ် ပၣ်ဃုာ်ဝဲဒၣ်န့ၣ် ဆံဆၢသွံၣ်ဆၢကသံၣ်နီၤ, အမ့ၢ်ဒၣ် တၢ်ဆံဆၢသွံၣ်န့ၣ် ပျးတန့ၢ်ဘၣ်န့ၣ် နမ့ၢ်ပျးန့ၣ် အဝဲဒၣ်ကိၢ်ယါန့ၣ် မၤတပ့ၢ်ဘၣ်နီၤ, အနီၢ်ကီၢ်လီၤနီၤ, ဒီးယကစၢ်ဒၣ်ယဲန့ၣ် ယဘၣ်တၢ်ဆံဆၢမးမးနီၤ, တၢ်ဆံဆၢအိၣ် တၢ်သွံၣ်ဆၢအိၣ်, အဒၣ်လၢသုးကျိၤပူၤန့ၣ် သိနီၤခဲလၢာ်နီၤ, အဒၣ် အိၣ်လၢပှဲၤလၢဝဲဒၣ် ဒီးပှၤသးပှၢ်လံမးနီၤ, နုာ်လီၤစးဝဲဒၣ်နံၣ် 60 လံဘၣ်န့ၣ် ကဲပှၤသးပှၢ်န့ၣ် တၢ်ဆါကျါန့ၣ် အိၣ်လၢလၢပှဲၤထါလီၤ, ကန့ၣ်ကသံၣ်န့ၣ် ပဘၣ်အီၣ်က့ၤအီၣ်တကီလၢၤဘၣ်နီၤ, ပခီန့ၣ် တချုးအီၣ်မ့ၤအီၣ်လီၤတတိၢ်, အီၣ်လီၤဝဲအီၣ်မ့ၤန့ၣ် အီၣ်လီၤဒီတဘျုးတိၢ်ယါနီၤ, မုၢ်ဟါလီၤန့ၣ် တချုးအီၣ်မ့ၤအီၣ်တတိၢ်, မုၢ်ဟါလီၤန့ၣ် အီၣ်ဒီး ဆံဆၢကသံၣ်န့ၣ်ခံတိၢ်, အ့ၣ်နအီၣ်ဘျီန့ၣ် ခိၣ်ဘၣ်ဘျီခိၣ်မူယဖံဘၣ်လဲၤနၤ, နဘၣ်အီၣ်လီၤနီၤ, ဒ်သိးဘၣ်သးအိၣ်မူဒံးက့ဒီး ဘၣ်အီၣ်လီၤ, အိၣ်မူဒံးက့ဒီး တဲတၢ်ကဲဒံးက့နီၤ, ဘၣ်ကွၢ်ဒံးဖိလံၤဒိၣ်ထီၣ်လၢခံဒံးက့နီၤ, ဖိလံၤပလံၤဒီးဒိၣ်ထီၣ်, ပတအဲၣ်ဒိးထံၣ်ဝဲဒၣ်ပလံၤမုၣ်နီၤက့မး, ယန့ၣ် ဘၣ်ကတီၤတၢ်ဆိၣ်ချ့အီၤနီၤ, တကးဒံးဘၣ်ပှၤကိးဂၤဒဲးအခိၣ်ဖိနီၤ, သူၣ်က့သးပှၢ်နာ်က့န့ၣ် ပကဘၣ်ကတီၤဆိၣ်ချ့နီၤ, ပကအိၣ်မူကီၢ်လၢ ပတဲလဲၣ်လၢ သးသမူလၢမးနီၤ, အဝဲဒၣ် သက်တမ်းကုန်မးနီၤ, လၢပသးသမူလၢမး လၢပသက်တမ်းကုန်က့နီၤ, ကန့ၣ်အဃိန့ၣ်ဒၣ် ဖဲလါမၤရှး 7 သီ တၢ်ထီၣ်ဒုးဝဲဒၣ်သင်္ဃန်းညီနောင်သဝီတကပၤန့ၣ် ဖလူ ဒီးဖလူတကပၤန့ၣ် ဒုၣ်ဒါသုးမီၤစိရိၤဒီးပဝဲဒၣ် KNA တၢ်ထူၣ်ဖျဲးသုးမုၢ်ဒိၣ်တၢ်ဒုးအဘၢၣ်စၢၤန့ၣ် ဒုၣ်ဒါသုးမီၤစိရိၤပၤန့ၣ် သူဝဲဒၣ်ကလံၤတၢ်ဒုးအါထီၣ်စးလၢလါမၤရှးအသီ 10 နီၤ ဖဲပျီတပိၢ် တောင်ယာကြီး ကျိုက်ပင် ဒီးဖယါကုန်းနီၤ, ကွီညၣ်မုၢ်, ကဆီဝါလ့, မဲထီသလ့နီၤ, မီထိၣ်သလ့နီၤ, မီထိၣ်သလ့နီၤ, ဘိဖးဘံၣ်ဂိတ်, ခီဖျိဘိဖးဘံၣ်န့ၣ်မ့ၢ် ဘိဘံၣ်တမ့ၢ်ဘၣ်နီၤ, ဘိဖးဘံၣ်အဂိတ် ခီဖျိတၢ်သမံသမိးတြဲၤဒီးနီၤ, ပှၤသ့ၣ်တၢ်လီၢ်သ့ၣ်တဖၣ်န့ၣ် ခဲန့ၣ် အဝဲသ့ၣ်နာ်က့န့ၣ် ဟဲဃ့အီၣ်ဝဲလၢပျီတပိၢ်တပၤစ့ၢ်ကီးန့ၣ်လီၤနီၤ. တၢ်ဒုးခဲအံၤန့ၣ် တၢ်ဒုးခဲလၢာ်န့ၣ် ပှၤလၢတ တၢ်ဒုးကဲထီၣ်ကမၤ ပှၤလၢအပူၤတ့ၢ်ကဟဲက့ၤအိၣ်လၢဒူသဝီသ့ၣ်တဖၣ်န့ၣ်ယါ က့ၤကံၣ်ထးကဒါကၠီလံနီၤ. မ့ၢ်အတၢ်လီၢ်လၢလ့က့ၢ်ကီးတကပၤနီၤ လၢယသ့ၣ်ဂူနီၤ သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ကဘီယူၤမးနီၤ. ကန့ၣ်အဃိန့ၣ် ပဝဲဒၣ် KNU ကညီဒီကလုာ်စၢဖှိၣ်ခိၣ်နၢ်သ့ၣ်တဖၣ် DKBA မ့ၢ်ခိၣ်နၢ်သ့ၣ်တဖၣ်န့ၣ်နီၤ ဖဲထံမဲဝါခ့ မ့ၢ်လဲၣ်ပၤနီၤ လ့က့ၢ်ကီး ဖလူယံဖလူလ့သဝီသ့ၣ်တဖၣ်န့ၣ် တၢ်ဒုးက့ၤကဲထီၣ်ဝဲဒၣ်အဃိန့ၣ်နီၤ လီၢ်ကဝီၤဖဲန့ၣ်တဖၣ်န့ၣ် ဘၣ်ယိၣ်ဘၣ်အီၤအဃိန့ၣ် မ့ၢ်ဝဲဒၣ်ပှၤစံးထီၣ်ပှၤမးနီၤ လီၢ်ကဝီၤတဂၤစံးဝဲဒၣ်န့ၣ်လီၤနီၤ. ဒီးဒ်န့ၣ်အသိး ဖဲထံမဲဝါခံသဝီဖိတဂၤစံးဝဲဒၣ်နီၤ ဖဲဖလူလ့ ဖလူယံနီၤ ထံမဲဝါခံတကပၤန့ၣ် အဝဲဒၣ်ပှၤစံးထီၣ်ဝဲခဲလၢာ်လံန့ၣ်လီၤနီၤ. တၢ်ဘၣ်ပလိၣ်ဘၣ်တၢ်သ့ၣ်တဖၣ်န့ၣ် အိၣ်ဝဲအါဂီၢ်လီၤမးနီၤ. တၢ်ခဲအံၤန့ၣ် ပဟးစံၣ်အိၣ်လီၤလၢဝဲဒၣ်ဟ့ၣ်သ့ၣ်ကဒုဝၣ်ကဒုတၢ်လၢသူမှဲထံကျိန့ၣ် တဲဝဲဒၣ်သူမှဲထံကျိန့ၣ် သ့ၣ်ကဒုလၢနအိၣ်နီၤ အိၣ်လၢ တၢ်တဃၣ်လၢ်မးနီၤ တပိၢ်ဃၣ်လၢ်န့ၣ်မးနီၤ. ကန့ၣ်အဃိန့ၣ် ခဲအံၤဒီးတၢ်သီခံသီမူခိၣ်ကစူၤ ဒ်သိးဒီးကစီၣ်ပာ်ဖျါတမံၤ ခဲအံၤတၢ်ကိၢ်ဒိၣ်တၢ်ကိၢ်ပျံၤတၢ်နီၤ ကီၢ်ကၠီၣ်တဲၣ်ပူၤန့ၣ် 52 ကဝီၤန့ၣ် တၢ်ကိၢ်ဒိၣ်ကတၢၢ်လီၤ. ခဲအံၤန့ၣ် မူခိၣ်ကစူၤန့ၣ် ပှၤက့ညါဝဲအိၣ်မးနီၤ ကစူၤတစူၤအၢထီၣ်ပှဲၤထါထီၣ်လံ တစူၤဒံးဘၣ်န့ၣ် ကိၢ်ဒိၣ်မးတကဲလၢၤဘၣ်နီၤ. ကန့ၣ်အဃိန့ၣ် တၢ်ကဒုဒီးတအိၣ်ဘၣ် ကန့ၣ်အဃိ အအိၣ်လၢဝဲဒၣ် တပိၢ်ဃၣ်လၢ် အဝဲဒၣ်တၢ်တပိၢ်ဃၣ်လၢ်ယါန့ၣ်လီၤနီၤ. လၢလ့က့ၢ်ကီးဒီးထံမီခံတပၤန့ၣ် ပှၤတအိၣ်လၢၤနီတဂၤဘၣ်ဒီး ပှၤစံၣ်ထီၣ်ဝဲခဲလၢာ်လံနီၤ. ကန့ၣ်အဃိန့ၣ် ပှၤသ့ၣ်တဖၣ်န့ၣ် ဘၣ်စံၣ်ထီၣ်ဒီးခဲတဝီ ဒီးလၢပူၤတ့ၢ်န့ၣ် ပှၤတဲလံနီၤ အဝဲဒၣ် တၢ်လီၢ်သ့ၣ်တဖၣ်မးနီၤ လ့က့ၢ်ကီးန့ၣ် အဝဲဒၣ်ပတဲလၢက့ၤတဂ့ၤနီၤ ဒီးတဝီသူၣ်က့သးပှၢ်ဖဲန့ၣ်တဖၣ်ဒီး ဒုၣ်ဒါသုးမီၤစိရိၤန့ၣ် တဲလိာ်သးန့ၣ် မ့ၢ်ပှၤက့ၤနီၤ တူၢ်လိာ်ခီၣ်ဆၢဝဲဒၣ် ဒိလီၤဒီးတၢ်ကထီၣ်ဖီၣ်ဖဲန့ၣ်ဆၢကတီၢ်န့ၣ် ပထံၣ်ဘၣ်တဟီနီၤ ဒီးက့ၤဝဲန့ၣ်တနံၣ်ညါက့ၤနီၤ ဒီးကဘၣ်က့ၤမၤအီၣ်ဖံးအီၣ်က့ၤနီၤ အိၣ်လၢန့ၣ် ပှၤတလုၢ်အီၣ်ဒုးအီၣ်လၢလၢပှဲၤပှဲၤက့ၤဘၣ်. တၢ်မၤခါန့ၣ် စ့ၣ်မုၢ်စါဒိၣ်တခါလၢ ကီၢ်ကၠီၣ်တဲၣ်တပၤန့ၣ် လၢလၢပူၤတ့ၢ်န့ၣ် ကမၤစၢၤဝဲဒၣ်ပှၤစ့ၣ်မုၢ်ဟၣ်ဖျိးနီၤ အသ့ၣ်ညါဘၣ်လံ တၢ်မ့ၢ်ခါဒီးပှၤကစံၣ်န့ၣ် ခဲဒီးပှၤစံၣ်လၢကီၢ်ကၠီၣ်တဲၣ်ပှၤတနၢ်ဝဲဒံးဘၣ်. မ့ၢ်တၢ်ဒုးကဲထီၣ်တဆူၣ်ဘၣ်န့ၣ် တၢ်ပှၤစံၣ်အီၤလၢ မၠၣ်ဝတံၤပူၤဒီးအိၣ်ယဲ စံၣ်ဒီးလၢ အဒၣ် ပျီတပိၢ်နာ်က့အိၣ်ယဲ လၢ ရွှေကုက္ကို လၢ ကွၢ်နုာ်လၢ ဝါခၣ် လၢတပၤဒီးအိၣ်က့ၤဒီးပှၤသ့ၣ်တဖၣ်န့ၣ်ဒီး အိၣ်မ့ၢ်တသ့အီၤဒီး ကဘၣ်စံၣ်လၢကီၢ်ကၠီၣ်တဲၣ်တပၤမးနီၤ. ဖဲမၠၣ်ဝတံၤလ့က့ၢ်ကီးသ့ၣ်ညါယံၤနီၤ အကိာ်ပူၤန့ၣ် တၢ်ဒုးစဲးကဲထီၣ်ဝဲဒၣ်နံၣ်အါသီလံကဲအဃိန့ၣ် ပှၤလၢအိၣ်ဖဲန့ၣ်သ့ၣ်တဖၣ်န့ၣ် ကဘၣ်ယိၣ်လၢတၢ်ဒုးန့ၣ် ကကဲထီၣ်ဆူၣ်ထီၣ်ဝဲဒၣ် ကန့ၣ်ဒုၣ်ဒါသုးမီၤစိရိၤန့ၣ် ကဟဲတၢၤလီၤမ့ၣ်ပိၢ်သ့ၣ်တဖၣ်န့ၣ် တၢ်ဘၣ်ယိၣ်ဘၣ်အီၤဒီးအိၣ်ထီၣ်နီၤ. အနီၢ်ကီၢ်လၢခါန့ၣ် ဒုၣ်ဒါသုးမီၤစိရိၤန့ၣ် ကဟဲတၢၤလီၤမ့ၣ်ပိၢ်လီၤတံၢ်ကျါ တၢ်ဒုးမ့ၢ်ကဲထီၣ်မ့ၢ်သ့ဝဲဒၣ်မၠၣ်ဝတံၤဝ့ၢ်န့ၣ် ဖဲမၠၣ်ဝတံၤဝ့ၢ်ပူၤန့ၣ် ကဟဲတၢၤလီၤမ့ၣ်ပိၢ်လီၤတံၢ်ကျါလဲၣ်. ကန့ၣ်အဃိန့ၣ် တၢ်ကစီၣ်န့ၣ် ဟူထီၣ်န့ၣ် ပတဲဘၣ်ဘၣ်လံမးနီၤ. ယတဲဘၣ်ဘၣ်ဆိ တၢ်ကစီၣ်ယထံၣ်ဘၣ်ဆိတဲလီၤဘျီဃီမးနီၤ. ဒုၣ်ဒါသုးမီၤ တၢ်ပညိၣ်လၢကဟဲခးဝဲဒၣ် ကမၤတၢ်ထီၣ်ဒုးဝဲဒၣ်ကညီကီၢ်စဲၣ်မး တဲဝဲတၢ်တကညီကီၢ်စဲၣ်န့ၣ် ပၣ်ဃုာ်ကၠီမး တမ့ၢ်ထဲဝဲဒၣ်သုးက့နွံသုးက့ဃုဘၣ်. ကညီကီၢ်စဲၣ်န့ၣ် ဘၣ်ကၢတၢ်ခံသၢလွံၢ်တုၤလၢဃုနွံဃိးန့ၣ်နီၤ ကမၤသူဝဲဒၣ်ကဘီယူၤန့ၣ် ကတၢၤလီၤမ့ၣ်ပိၢ်ဖးဒိၣ်လၢ ကမၤဒိၣ်ဒိၣ်မုၢ်မုၢ်မး. ကန့ၣ်အဃိန့ၣ် တဲကန့ၣ်မး ပၣ်ဃုာ်ကၠီ ပှၤတနီၤနီၤဒ် ဝဲပတၢ်လီၢ်တၢ်ကျဲအ့ရှ့နီၤနီၤ ဘၣ်ဆိကမိၣ်တဂ့ၤနီၤ. မ့ၢ်မၤခဲလၢာ်န့ၣ် အတၢ်ပညိၣ်န့ၣ် တဲလၢ BGF KNA သ့ၣ်တဖၣ်မးနီၤ အဝဲဒၣ်ကဒုးဝဲခဲလၢာ်အဃိန့ၣ် KNA တၢ်လီၢ်န့ၣ် အိၣ်လၢခီၣ်ထီၣ်ပူၤတပၤဒီး ပုၢ်တြၢၤ တကီသ့ၣ်တဖၣ်နီၤ ဘူးလိာ်သးဒီးခီၣ်ထီၣ်ပူၤနီၤ. နတၢ်မ့ၢ်ဟဲခးလီၤတၢ်ကဘီယူၤန့ၣ် မၤလိၤမၤဃီၤဃုဝဲကၠီခီၣ်ထီၣ်ပူၤသ့ၣ်န့ၣ် ဘၣ်အိၣ်တၢ်ပလီၢ်ပဒီးခဲလၢာ်လီၤနီၤ. ယကွၢ်တၢ်ကစီၣ်န့ၣ် ယကွၢ်ကၠိဖျါမးနီၤ. တနီၤမ့ၢ်တဲယၤန့ၣ် ဝဲကနၣ်တမုာ်ဘၣ် ဝဲပတၢ်လီၢ်ဒံးပှၤတဟဲခးန့ၣ် ဆိကမိၣ်တဂ့ၤနီၤ ပမ့ၢ်ခးဘျီန့ၣ် ဖီၣ်တၢ်ဟံးတၢ်တချုးနီတမံၤလၢၤဘၣ်နီၤ. ဒီး BGF ဖဲအအိၣ်ဒီးဖဲမၠၣ်ဝတံၤဝ့ၢ်ပူၤပှၤကျါန့ၣ် အဝဲသ့ၣ်နာ်က့န့ၣ် ဟးတဲာ်က့ၤဟးလဲၤက့ၤလၢဝ့ၢ်ကိာ်ပူၤန့ၣ်တၢ် မ့ၢ်အမၤစၢၤမီၤစိရိၤယၤ နမၤစၢၤဘၣ်, အဝဲဟးတဲာ်က့ၤမ့ၢ်အဝဲန့ၣ် ကးကွဲးဝဲဒၣ်လၢအ casino တၢ်လီၢ်ယၤတဘၣ်လဲၣ်နၤ, တၢ်ကစီၣ်န့ၣ် အိၣ်ဟးထီၣ်တဘျီမံၤဘျီမံၤတဲက့ၤတသ့နၤ, တဲတဲလၢပကတဲလၢပတဲကးကိးတၢ်ဒီး, ဘၣ်ဘျီတဲဝဲဒၣ်ဒုးမီၤစိရိၤခဲအံၤ, ဘၣ်ဘျီတဲဒၣ်ကမၤဒီးဝဲဒၣ်ဟ့ တၢ်ထူပရၢဘီလူ ကမၤဝဲဒၣ်ဆံးဆံးတၢ်မုၢ်တၢ်ခုၣ် အဘီလူပှဲၤဒၣ်အိၣ်တဖုဒီးနၤ, လၢနဖုဒီးဒုးပှၤသ့တၢ်လီၢ်တၢ်ကျဲယၤတဘၣ်နၤ, ဒုးပှၤဃူဃူဒ်သိးပှၤဒုးန့ၣ် ပှၤဒုးဃူဃူဒီးပှၤန့ၢ်ဘၣ်တၢ်လီၢ်တၢ်ကျဲ ပှၤကန့ၢ်ဘၣ်ထံသဘျ့ကီၢ်သဘျ့နၤ, ဝဲဒၣ်ဒုးတဖုဒုးတဒုးဘၣ်တဖုဒီး ပဲာ်ထံနီၤလိာ်ပသးအိၣ်တဖုဒီး တဲတသ့လၢၤနၤ. ပတၢ်ကစီၣ်ခါအံၤ အကတၢၢ်လီၤနီၤ, တၢ်ကစီၣ်သၢဘိလီၤနီၤ, ဘၣ်ဃးလၢအဝဲဒၣ် ပျီတပိၢ် ပှၤစံၣ်မုၢ်အိၣ်ဖဲသ့ၣ်တဖၣ်နီၤ, ကန့ၣ်အဃိန့ၣ် ပမ့ၢ်နၢ်ဟူဘၣ်တၢ်ကစီၣ်ဝဲအံၤဒီး ပအိၣ်လၢသု အဝဲဒၣ်ပဝဲဒၣ် ကညီဖိခဲလၢာ်မးနီၤ ဟီၣ်ခိၣ်ဒီဖျၢၣ်နီၤ, အိၣ်လၢထံသဘျ့ကီၢ်သဘျ့ ထံချၢကီၢ်ချၢဂ့ၤလၢ ထံလီၢ်ကီၢ်ပူၤဂ့ၤလၢ ကီၢ်ကၠီၣ်တဲၣ်ပူၤကီၢ်ဆၢသ့ၣ်တဖၣ်ဂ့ၤ, ပှၤမ့ၢ်ဃ့တၢ်မၤစၢၤလၢမၤစၢၤန့ၢ်သ့ၣ်ညါန့ၣ်ဒီး မၤစၢၤဘၣ်လၢကီနီၤ, ပှၤစံၣ်တမုာ်ဖဲန့ၣ်တဖၣ်န့ၣ် ပှၤ အါထီၣ်သၢကထိဘျဲၣ်ဒီး တၢ်အါထီၣ်သၢကထိဘျဲၣ် အိၣ်ဘၣ်လၢညါန့ၣ် ဆံးအါလဲၣ်မ့ၢ်တယၤလၢၤဘၣ် တပာ်ဖျါခဲလၢာ်ဘၣ်နီၤ, ဒီးလၢမၠၣ်ဝတံၤပူၤန့ၣ် အိၣ်က့ၤနီၤ မၠၣ်ဝတံၤခါဒီး ဘၣ်တဲဒ်လဲၣ် မ့ၢ်တခါဒီး မီၤစိရိၤကွၢ်ထွဲဘၣ်, မီၤစိရိၤန့ၣ်ကွၢ်ထွဲဘၣ်, မီၤစိရိၤန့ၣ် တၢ်ကစၢ်အီၣ်ဝဲဂီၢ်တအိၣ်ဘၣ်တခါန့ၣ်, အလီၤတံၢ်ကျါအိၣ်လၢဝဲသ့ၣ်သထ့သကွဲလၢ company သ့ၣ်တဖၣ် မၤစၢၤလိာ်သး တစဲးတမှဲဒီး ကွၢ်အံးထွဲကွၢ်ထွဲဝဲလၢတၢ်ဘူၣ်တၢ်ဘါကရၢယါန့ၣ် တပာ်နၤနီၤ, ဒီးကကွၢ်ဒီယုၢ်ဒုးကွၢ်တကဲဘၣ်န့ၣ် တၢ်မၤစၢၤမ့ၢ်တဟဲလၢထံဂုၤကီၢ်ဂၤဒ်နီၤ, ကန့ၣ်အဃိန့ၣ် တၢ်မၤစၢၤန့ၣ် ဒီးလၢဝဲဒၣ် TPC တပၤနာ်က့န့ၣ် အအိၣ်ဒီးလၢ အ project အ budget နီၤ, အ budget မ့ၢ်တအိၣ်ဘၣ် မၤစၢၤသ့ကဘၣ်နၤ, တၢ် budget တနံၤအီၣ်နံၤအီၣ်န့ၣ် လၢတၢ်ဝဲဒၣ် တၢ်ဘူၣ်စ့သ့ၣ်တဖၣ်လီၤမးနီၤ, အဖီခိၣ်န့ၣ် ဝဲဒၣ် ဟ့ၣ်မၤစၢၤဝဲမး နာ်က့လၢဂ့ၢ်ဂီၢ်ဝဲဒၣ်ကဘၣ်မၤစၢၤဝဲ လၢဂ့ၢ်ဂီၢ်တပၤန့ၣ် တၢ်ကအိၣ်က့ၤ လီၤဆီဆီမးနီၤ. အဲၣ်ဒိးတဲပၠးယါန့ၣ်လီၤနီၤ, သးမ့ၢ်အိၣ် သးမ့ၢ်အိၣ် ကဘၣ်မၤစၢၤလီၤနီၤ ပပှၤကလုာ်မးနီၤ, တဲလၢသးအိၣ်ဒံးတဲသ့ဘၣ်, ပဘၣ်မၤစၢၤဖဲအသ့တမံၤမးနီၤ, ဖဲအသ့ဘၣ်မၤစၢၤကိးဂၤနီၤ, အဲၣ်ဒိးတဲပၠးယါန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်ပှဲၤလီၤ စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.